ကစၢ်ယွၤအဘျုးအဖှိၣ် လၢပဖံဖံတၢ်တလၢမိၢ်ဒီး တၢ်တလၢအဂီၢ်, အဃိန့ၣ်န့ၣ် အဝဲ ပဒီပုၢ်ဝဲၢ်ပဒ့ဖိတဂၤ လၢဆှၢလီၤဃာ်ဝဲဒၣ်တၢ်မၤဘူၣ်မၤတီၢ်န့ၣ်, ဒီးနီၢ်နီၢ်ဒ်ဆှၢလီၤဝဲဖးယံာ်လံ, အခီပညီလၢ ဖံဖံ အဝဲသ့ၣ်ဟံၣ်ဖိဃီဖိ ပကတဲမးလၢ လဲၤထီၣ်ဟးလၢထံအီၤစ့ လၢကျဲပ့ၤဟဲက့ၤဝဲအဆၢကတီၢ်တန့ၢ်ဘၣ်အဃိန့ၣ်န့ၣ်, အက့န့ၣ် ဘၣ်အိၣ်ခိးဃာ်လၢယအိၣ်တဖးယံာ်ညါ, အဃိန့ၣ်န့ၣ် က့ဝဲန့ၣ် သၢမၢဒီးဃုဘီ လၢဘၣ်တၢ်ဆီၣ်ထွဲမၤစၢၤဒၣ်ဖံဖံလၢပဒ့ဖိတဂၤ, လၢပယီၤမံၤအသၣ်တအဲၣ်ဘၣ်, အဃိန့ၣ်န့ၣ် ယဆိကမိၣ်ဒီး တၢ်မၤဘူၣ် အဝဲလၢယဟဲလီၤအဝဲအံၤန့ၣ်န့ၣ်, အဝဲအံၤန့ၣ် ဘၣ်တၢ်ဆီၣ်ထွဲမၤစၢၤလၢဒ့ဖိတဂၤ, လၢတၢ်မၤဘူၣ်မၤတီၢ်န့ၣ်န့ၣ်, ဒီးသၢမၢဒီးဃုဘီ အဃိန့ၣ်န့ၣ် စံးဘျုးကစၢ်ယွၤအဘျုးအဖှိၣ်, စံးဘျုးက့ၤ ပဒ့ဖိလၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ်ဖံဖံဝဲအံၤ, ဒ်န့ၣ်အသိးန့ၣ် ဘၣ်မနုၤလဲၣ် ဖံဖံဝဲအံၤအဟံၣ်အဃီန့ၣ်န့ၣ်, ယတဲဃာ်ယသကိးတဂၤခံဂၤ လၢ နဆဲးကတၢ်ကဆဲးကသံၣ်, ခဲအံၤန့ၣ် အဝဲဆဲးကသံၣ်အစုညီဒီး, မ့မ့ၢ် ခဲအံၤန့ၣ် ဘၣ်မနုၤလဲၣ်န့ၣ်, ယတဲဃာ်ယသကိးတဂၤခံဂၤ လၢမ့ၢ်ဘၣ်ဆိၣ်ဆိၣ်ဝါဒုဒီး ပကွၢ်လၢဖံဖံဟံၣ်အဃီသ့ၣ်တဖၣ်န့ၣ် လိၣ်တ့ဝဲဒၣ်လံ, တၢ်တုၤလၢဟံၣ်ဃီလိၣ်တ့ဝဲဒၣ်လံ, အဃိန့ၣ်န့ၣ် မ့ၢ်ဘၣ်ဆိၣ်ဆိၣ်ဝါဒုဒီး ပတံၤသကိးဒီပုၢ်ဝဲၢ်လၢ ပတဲပာ်လီၤသးလၢပကတ့ ပကဆီၣ်ထွဲမၤစၢၤ ဖံဖံလၢဘၣ်ဃးဒီးဟံၣ်ဃီ တၢ်လိၣ်န့ၣ်န့ၣ်, ဖဲန့ၣ် ဆၢကတီၢ်ခဲအံၤဒုဒီးစဲးကျိးယၤသ့လံ, တယံာ်လၢၤဘၣ်ဒုဒီးတၢ်ကစူၤလီၤလီၤ, အဃိန့ၣ်န့ၣ် ဒီးပစံးဘျုးကစၢ်ယွၤ, စံးဘျုးဖံဖံဒိၣ်မး, စံးဘျုးပှၤလၢမၤစၢၤတၢ်ဒိၣ်မး ယွၤတၢ်ဆိၣ်ဂ့ၤအါကလီၤဘၣ်လၢအဝဲသ့ၣ်လိၤကိးဂၤ, ဃုာ်ဒီးဟံၣ်ဖိဃီဖိ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, အဝဲအံၤမ့ၢ်ဒၣ်ယတၢ်ကတိၤစံးဘျုး, ဒီးဆၢဂ့ၤဆၢဝါဘၣ်က့ၤသုန့ၣ်လီၤ. ကဲတလၢန့ၣ်လီၤတဲအီၤယၤ, နဲဒုးဘၣ်မၤတပီၤလၢ်ဒိၣ်နီၤ, အဝဲန့ၣ် တၢ ခံ သၢ မၢ ဃုဘီ, ဟဲလီၤလၢပူၤကွံာ်လီၤ, မ့မ့ၢ်, တၢ်ဘျုးနီၤ, တၢ်ဘျုး တၢ်ဘျုး တၢ်ဘျုး, စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ, ဒ်သိးဒီး သုတတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ဝံသးစူၤ subscribe န့ၢ်ဘၣ်ယၤ ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမ့ၢ်နီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ်, အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု, ဒီးဒုးသ့ၣ်ညါဘၣ်သုန့ၣ်လီၤ.